နံၤလၢအဂ့ၤ နံၤလၢအဂ့ၤ တဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ ဒီဖိဒီကၢ်လံၤ မၤဝဲဒီးခိၣ်ဖျီၣ်ဖဲမး ဒိၣ်တၢ်ဂ့ၤထီၣ်စဲးနီၤ. အဝဲတၢ်ကစီၣ်တခါအံၤန့ၣ် ဘၣ်ဃးလၢ ယိၤကီၢ်အတၢ်ဆါတၢ်ပှ့ၤ ဘၣ်ဃးလၢဘုသး ပကတဲမး ယိၤကီၢ်ကဲဒိၣ်လၢတၢ်ဆါဘုသးအဃိ ဘၣ်ဃးလၢဘုသးဒီး ပကတဲမးကီၢ်ပယီၤ ယဲယအီၣ်ဘုသးကီၢ်ပယီၤယဲ ဒီးယလဲၤမဟါလၢသုးက့ယဲၢ် ယဟဲက့ၤကၠီပၠး တတလီၤ ဒီးယဖီကျီၢ်ကျဲအီၤဒီး ဘုသးလၢကီၢ်ပယီၤယဲလီၤ ပှၤဆါဝဲ 1500 ပီ ဖဲဒူသဝီပူၤ ဘုသးကီၢ်ပယီၤဟးထီၣ်တလံ ပကတဲမး ကီၢ်ပယီၤနာ်က့ဆါဘုသးလၢယိၤကီၢ်န့ၢ်တပှၢ်က့လီၤ. ဘၣ်ဆၣ်သနာ်က့ တၢ်ကစီၣ်တခါအံၤ တဲဝဲဒၣ်လၢယိၤကီၢ်ကဲဒိၣ်လၢတၢ်ဆါဘုသးအဃိန့ၣ်လီၤ. ပကလဲၤကွၢ်ပှၤတဂၤအံၤန့ၣ် အမံၤဝဲဒၣ်လၢ စိၤဖးက့ တၢ်တဂၤအံၤ အဝဲကဲပဒိၣ်ဘၣ်ဃးလၢတၢ်ဆါတၢ်ပှ့ၤတကပၤန့ၣ် ဒီပုၢ်ဝဲၢ်သ့ၣ် တၢ်မုၢ်တဘ့ၣ် အဝဲကတိၤကလီၤဝါဖျဲး ဒီးပဒိၣ်ခဲခါအံၤန့ၣ် အဝဲသူအီၤဝဲဒၣ် တၢ်ခွဲးတၢ်ယာ်ဟံးဝဲဒၣ် ဘၣ်ဃးလၢထံဂၤကီၢ်ဂၤပဒိၣ်မ့ၢ်ဂ့ၤ တၢ်ဆါတၢ်ပှ့ၤမ့ၢ်ဂ့ၤန့ၣ် အဝဲဃုထၢပှၤလၢအကတိၤကလီၤဝါတဘုးတၢ်နီတဖျၢၣ်ဘၣ်. ပှၤလၢအိၣ်ဒီးတၢ်လဲၤခီဖျိ ဒီး အဒ့မုၣ်စိၤဖးက့တဂၤအံၤန့ၣ် အဝဲတမ့ၢ်ပဒိၣ်ပှၤဘၣ်. တခီၣ်ယွဲသးနီတဘျီဘၣ်. ဘၣ်ဆၣ်သနာ်က့ ကီၢ်ခိၣ်အနုထံလဲၤထုးန့ၢ်အီၤ ကြၢးဝဲဒၣ်လၢနကဟဲမၤတၢ်မၤတခါအံၤ ထဲတၢ်သ့အိၣ်ဒီးယၤ ယကမၤလၢအဂ့ၤကတၢၢ်လီၤ. ကစၢ်အၢၣ်လီၤဝဲဒၣ် စိၤဖးက့န့ၣ် ဒီးပဒိၣ်န့ၣ်ထီၣ်ဝဲန့ၣ် အတၢ်လီၤတူၢ်လီၤကာ်သ့ၣ်တဖၣ် စှၤနီတမံၤအတၢ်လၢအဂ့ၤသ့ၣ်တဖၣ် ခီဖျိလၢအန့ၢ်ဝဲဒၣ်မုၢ်ပှၢ်က့စိၤဖးက့တဂၤ ဒီးလၢထံဂၤကီၢ်ဂၤအပဒိၣ်တဂၤစ့ၢ်ကီး အဝဲအဖှဲးစံ ကီၢ်ကၠီၣ်တဲၣ်အပဒိၣ်တဘျီညါအဖှဲးစံန့ၣ် အိၣ်ထဲပှၤကတိၤကလီၤဝါကျိာ် ဘျဲးဘျဲးဘျီးဘျီး တဘၣ်အိၣ်ဒီးပှၤစံးပၠးထီၣ်တၢ်ဘၢၣ်စၢၤဘၣ်. အဃိသတးန့ၣ် အဝဲဒၣ် တၢ်တဘျီညါ အဝဲမၤနၢၤဝဲဒၣ်တၢ်ကဒီးန့ၣ်လီၤ. ဒီးပကဆိကမိၣ်တတဲထံရူၢ်ကီၢ်သဲးဘၣ်ဒီး ထးခိၣ်လဲၤလိၣ်ကမၣ်စဲးဖိဒီပုၢ်ဝဲၢ်နီၤ. ဒီးနီၢ်စိၤဖးက့တဲဝဲဒၣ်လၢတၢ်မၤတၢ်အၢၣ်လီၤအီလီၤလၢဘၣ်ဃးလၢ G2G, G2G အခီပညီ ကီၢ်တဘ့ၣ် မ့တမ့ၢ်ဝ့ၢ်တဖျၢၣ်ဒီး ဝ့ၢ်ခံဖျၢၣ် မၤတၢ်အၢၣ်လီၤလၢကဆါကပှ့ၤနီၤ ခီတီလဲဆါပှ့ၤ တၢ်တမံၤမံၤ မ့တမ့ၢ်ကီၢ်ကၠီၣ်တဲၣ် ဒီးအဝဲဒၣ်ဘၣ်ဃးလၢကီၢ်ကၠီၣ်တဲၣ်ဒီးတရူးအကီၢ် တဘၣ်အိၣ်ဒီးတၢ်ခိတၢ်သွဲဘၣ်. G2G အခီပညီ လဲၤအၢၣ်လီၤလိာ်သးခံဂၤတဘၣ်ဃးထံကီၢ်ကၢ်ဃၢၤဘၣ်. နတၢ်အၢၣ်လီၤဒီးယၤတၢ်အၢၣ်လီၤလီၤ. တရူးန့ၣ်လိၣ်ဘၣ်ဝဲဒၣ် ဘုသးလၢကီၢ်ကၠီၣ်တဲၣ်န့ၣ် လၢတၢ်အၢၣ်လီၤဝဲဒၣ်ဒီး အဝဲဒၣ်ကီၢ်ကၠီၣ်တဲၣ်ပဒိၣ်န့ၣ် အဝဲကဟံးဝဲတနံၣ်ညါအံၤနီၤ 2026 ကဟံးဝဲဒၣ် အကၠီၤန့ၣ် 1500 ကလီၢ်, 1500 ကလီၢ်, လီၤတဲာ်ကဲဆံးအါလဲၣ်ဒုး ပတယာ်တဘၣ်ဘၣ်. ဘၣ်ဆၣ်သနာ်က့ ကဘၣ်က့ၤကွၢ်ဝဲဘုသးအပိဒ်လဲၣ် အပှ့ၤဒ်လဲၣ် ဘၣ်မတၤဒ်လဲၣ်, အဝဲဒၣ်တရူးအကီၢ်န့ၣ် ပာ်ပနီၣ်ဝဲဘုသးလၢကီၢ်ကၠီၣ်တဲၣ်ပူၤ မ့ၢ်ဘုသးလၢအပတီၢ်အိၣ်, ပှၤသူၣ်ဝဲကၠီၣ်တဲၣ်ကိးဝဲဘုနၢမူခၣ်ဟီးမးလံတဒူၣ်န့ၣ် တရူးအီၣ်ဝဲဝံၣ်, အမၤဝဲဒၣ်ဒီးနီၣ်တံၤန့ၣ် တံၤဝဲဒၣ် အတၢ်ဘူၣ်တၢ်လီသး, မ့မ့ၢ်ယၤယအီၣ်တကျၢၤသးဘၣ် အီၣ်န့ၢ်တအါဘၣ်ဝံၤဘျီဒီး မိၢ်သးအီၣ်ကမ့ၤ, အီၣ်ဝံၣ်လၢ ဘုလၢအဖှဲးဖှဲးတစဲးဖိ, ဘၣ်ဆၣ်သနာ်က့ ပှၤခူဖိဝ့ၢ်ဖိသ့ၣ်တဖၣ်ကဲးဝဲ ခီဖျိဝဲဒၣ်လၢမတၤဒ်လဲၣ်, ခီဖျိဝဲဒၣ်လၢတၢ်ဒိၣ်စီၤပၤလဲၤ ဟးအိၣ်သကိးဝဲဒၣ်တရူးအကီၢ်ခံဘျီ, ဒီးတရူးန့ၣ် အိၣ်ဒီး order အါထီၣ်ဝဲတနံၣ်ညါအတီၢ်ပူၤဖဲ 2026 န့ၣ်, ပကတဲမး 1500 ကလီၢ်, ကဟံးဝဲဒၣ်ဘုသးလဲၤလဲၤလီၤ, 1500 ကလီၢ်. တၢ်လၢ တၢ်ဆါဘုသးတခါအံၤ ကဲထီၣ်ဝဲဒၣ် တၢ်မူးတၢ်ရၢ်ဖးယံာ်တဘျုးဘျီလံ. က့ၤပာ်ဖှိၣ်ဝဲဒၣ်ဒီးလဲၤပီၢ်လီၤအီၣ်ဝဲ အီၣ်ဝဲဒၣ်ပဒိၣ်ပပှၢ်ဒူၣ်န့ၣ်ဒီး ဘုသးဒီး နအုၣ်နပူၤ ပှၤဘၣ်က့ၤဒုးအီၣ်က့ၤဆၣ်ဖိကီၢ်ဖိ, တၢ်ဂ့ၢ်တၢ်ကျိၤပှၤလီၤလၢဃိာ်ပူၤ ပှၤဟးထီၣ်ဝဲဒၣ်လၢ လီၢ်လၤ မ့ၢ်ဝဲဒၣ်တၢ်ဂ့ၢ်ဒ်အံၤစ့ၢ်ကီး, နီၢ်ကီၢ်တၢ်ထ့သိးတုၤသိးတၢ်တြီဆၢတၢ်ကဘျံးကဘျၣ် မ့ၢ်မၤဝဲတဲတဲဖျုးဖျုးန့ၣ် အဝဲဒၣ်န့ၣ် တၢ်ကဂ့ၤထီၣ်, ဘၣ်ဆၣ်သနာ်က့ ယမ့မ့ၢ်ကၠီဒိၣ်အပှၤ ယၤယဘၣ်ဃးဒီးကီၢ်ခိၣ်, ကီၢ်ခိၣ်အမါခၣ်ယၤ, နအီၣ်လံၣ်အီၣ်လီတၢ် ပှၤဟဲထီၣ်ပူၤနၤတဘူၣ်ဘၣ်, အဝဲဒၣ်မ့ၢ်စ့ၢ်ကီးကီၢ်ကၠီၣ်တဲၣ်, တုၤလၢမုၢ်မဆါတနံၤဒီဘျုးဝဲနီၤ, ကလဲၤကွၢ်ကွၢ်ဆူမဲာ်ညါတစဲးဖိ ခီဖျိလၢတၢ်ရ့လိာ်မုာ်လိာ်ဂ့ၤအဃိ, တုၤလၢတၢ်ဒိၣ်စီၤပၤလဲၤစ့ၢ်ကီးဒီးပဒိၣ်ဖးဒိၣ်အတၢ်ဆဲးကျိးလိာ်သးအဃိသတးန့ၣ်, အဝဲဒၣ်တရူးအကီၢ်န့ၣ် ကပှ့ၤက့ၤဝဲဒၣ် ဘုသးထဲလၢကီၢ်ကၠီၣ်တဲၣ်န့ၣ်လီၤ. တပှ့ၤလၢပှၤကါဃၢၤတၢ်ဘၣ်. တကးဒံးဘၣ်န့ၣ် ဒီပုၢ်ဝဲၢ်သ့ၣ်နီၤ အဝဲဒၣ်ကွဲးဝဲဒၣ် ဘၣ်ဃးလၢ ဘုလၢအကဲဘျုးကဲဖှိၣ်လၢပတၢ်အိၣ်ဆူၣ်အိၣ်ချ့အဂီၢ် ထဲလၢနသ့စှံအီၤန့ၣ်, အဝဲဒၣ်နပာ်လီၤတကးန့ၣ် နပျၢ်မဲာ်န့ၣ် ကဲထီၣ်တၢ်ဘျုးတၢ်ဖှိၣ်နီၤ. ပှၤမၢလီၤ ပှၤလိၣ်ဘၣ်ဝဲဒၣ်န့ၣ် Germany ဒီး Switzerland, အမဲရကၤ, Canada, တရူး, အဝဲ สหรัฐอาหรับ เอมิเรตส์ ပကတဲမးအဝဲဒၣ်မ့ၢ် ပကတဲမး Brunei အကီၢ်နီၤ, Saudi Arabia ဒီး Australia ပှၤသ့ၣ်တဖၣ်အံၤ လၢဃုာ်ဒီး Africa အဝဲဒၣ် ယိၤကဆါဝဲဘုသးကန့ၢ်န့ၣ်လီၤ. လၢတၢ်ဂ့ၢ်တခါအဃိ, ဘၣ်ဆၣ်သနာ်က့တၢ်လၢယအဲၣ်ဒိးပာ်ဖျါထီၣ်န့ၣ် ပအိၣ်လၢကစၢၢ်ခိၣ်ကျိကျါ ပတၢ်ခွဲးတၢ်ယာ်န့ၣ် အဂ့ၤနီၣ်မ့ၢ်ပှၤကီၢ်ကၠီၣ် ပှၤလၢဝ့ၢ်ပူၤဒံး ပှၤတဖဲးအီၣ်ဃုာ်ဝဲ, ပှၤဆါဘုသးလၢကျဲဃၢၤန့ၣ် တကံလိတပီၢ်ခံပီၢ်, ပှၤယီၢ်ဝဲလၢဆၢၣ်, ပှၤဟဲအီၣ်ဟုၣ်ပတၢ်ကူၣ်ဘၣ်ကူၣ်သ့, ပမ့ၢ်ကဲကညီဖိ ပယီၢ်တဘျီ ဂုာ်ကျဲ, တလိၣ်ယီၢ်လၢကလီဖျိးကွံာ်ဘၣ်, အဂုာ်ကျဲ, နဆါကွၢ်သု လၢတၢ်ဂၢၢ်ခါလၢပှၤတမှံၤပှၤတပျီၤဟဲခါ, နဆါကန့ၢ်ဘၣ်ဒီဒူၣ်, တၢ်ဟဲနုာ်ဂ့ၤဒီဒူၣ်, ကညီဖိတသ့ၣ်ညါဟံးဃာ်တၢ်ခွဲးတၢ်ယာ်ဝဲဘၣ်, မၤလၢဘုခ့န့ၣ်လီၤ. ပှ့ၤပှ့ၤဒီးဒိၣ်ဒိၣ်ဒၣ်ဝဲ, အဝဲဒၣ်ကသံၣ်ခးနီၣ်ပှ့ၤဒိၣ်ဒိၣ်ဒၣ်ဝဲ ကစၢ်ဒီးဘၣ်နၢဒီးကသံၣ်ဖဲန့ၣ်, တၢ်ခွဲးတၢ်ယာ်လၢကန့ၢ်ဘၣ်စ့ညီညီဒီး ကန့ၢ်ဘၣ်စ့ဂ့ၤဂ့ၤတခါ, အဝဲသ့ၣ်တဆိကမိၣ်ဝဲဘၣ်, မၤန့ၢ်ဝဲသ့ၣ်ခိၣ်ဝၣ်ဘိအတၢ်မၤ, ပကတဲမးနီၤ, ဘုတခါအံၤလီၤ ဘုဃုာ်ကစၢၢ်ခိၣ်ဖဲတၢ်ဒိ, တီၤပျၢ်ဒ့အဘုဃုာ်ယီၢ်ဆၢၣ်, စးပၠးဝဲမး, အိၣ်ဒၣ်တလီ, နပာ်လီၤဆါဖဲကျဲကပၤန့ၣ် ဘၣ်မတၤဒုလၢပှၤတပှ့ၤ တတလီၤခံပီၢ်သၢပီၢ်ပှၤပှ့ၤထံကီၢ်လီၤ. ပပှၤကညီန့ၣ် လီၤတိၢ်ဒံးဘၣ်ဃးလၢမုၢ်ကျိၤဝဲၤကွာ် အတၢ်ပာ်သးဒီးတၢ်ရဲၣ်တၢ်ကျဲၤ တၢ်ပှ့ၤက့ၤတၢ်ဆၢကတီၢ် တၢ်ပှ့ၤန့ၢ်တၢ်ခွဲးတၢ်ယာ်တခါအံၤ လီၤတိၢ်ဝဲဒၣ် လၢဃုာ် ယတဲလီၤယနီၢ်ကစၢ်လီၤနီၤ. ယတီၢ်ပာ်တဘျုးဘျီလံ ယမၤတပှဲၤထီၣ်ဘၣ်. ယဆိကမိၣ်တနံၣ်ညါ ယကဘၢၣ်လီၤဒီးဆၢၣ်တဖျၢၣ် ယကဘၢၣ်လီၤဒီးဆၢၣ်တဖျၢၣ် ဘၣ်မတၤလဲၣ် ယလဲၤလၢသုးက့ယဲၢ် ယထံၣ်ဘၣ် ယအီၣ်ဘၣ်ဘုလၢပှၤယီၢ်ဝဲဒၣ်လၢဆၢၣ်န့ၣ် ဝံၣ်နီၢ်မ့ၢ်ပှၤဂ့ၢ်ဝဲလၢစဲး အတလီၤတစံၣ်ကွံာ်ဘၣ်. ပိၢ်ဖးထီၣ်ဘျီ နဂုာ်ကွံာ် နဃးကွံာ် နထၢထဲထဲအသးန့ၣ် အတလီၤမးတစံၣ်ကွံာ်ဘၣ်. တလိၣ်ယီၢ်ခံဝီဘၣ် ယီၢ်တဝီ တဝီလီၤ. အိၣ်တီၢ်က့ၤလၢအမီၤဒူၣ် ဆွံလီၤကဒီးလၢဆၢၣ်ပူၤတဘျီဒီး အဝဲန့ၣ် တၢ်ခွဲးတၢ်ယာ်တၢ်ဂံၢ်ဆူၣ်ဘါဆူၣ်န့ၣ် အိၣ်ဝဲဒၣ်လၢကစၢၢ်ခိၣ် ဘၣ်ဆၣ်သနာ်က့ ပကညီဖိသ့ၣ်တဖၣ် လၢကီၢ်လါမ့ၢ်ဂ့ၤ, ယိၤကီၢ်ကစၢၢ်ခိၣ်မ့ၢ်ဂ့ၤ, တဟံးန့ၢ်တၢ်ခွဲးတၢ်ယာ်တခါဘၣ်. ဒီးတၢ်ခွဲးတၢ်ယာ်လၢကီၢ်လါန့ၣ် စှၤ, မ့မ့ၢ်ယိၤကီၢ်န့ၣ်အါ, ဘၣ်ဆၣ်သနာ်က့ ပကတဲမးပှၤလၢအကကဲန့ၢ်အခၢၣ်စး တအိၣ်ဘၣ်. အိၣ်ဒၣ်တၢ်လၢပှၤဟဲပှ့ၤနဘု, ပှၤကစၢ်က့ၤဂ့ၢ်ဝဲ, ဂ့ၢ်ဖျိးဝဲအဘ့ၣ် ဝံၤဘျီပှၤဆါဝဲဒၣ် ပှၤကိးဝဲဒၣ် ข้าวกล้อง ထံဧါ, ကၠီၣ်တဲၣ်ကိးဝဲ ข้าวกล้อง အခီပညီ အတလီတဖျိးကွံာ်ဘၣ်. ပှၤဆါပှ့ၤဒိၣ်သံနလဲၤလၢကျဲ, နထီၣ်ကါတုၤလၢမဲဆီးတုၤလၢဘီကီးန့ၣ် ပှၤဆါဝဲဒၣ် ဘုလၢအတလီတဖျိးကွံာ်ဘၣ်. နီၢ်ကီၢ်ကၢ်န့ၣ် ပကိးမးလၢဘုယီၢ်ဆၢၣ်လီၤ. ဆိကမိၣ်သးလၢပှၤလၢအတၢ်ကူၣ်တၢ်ဖးမ့ၢ်အိၣ်ဒီး မ့ၢ်မၤဝဲလီၤ. ယဆိကမိၣ်တနံၣ်ညါ ယမၤဖဲးအီၣ်ဃုာ် တချုးလၢကူးဘုကူးဟုၣ်ဒံးဘၣ် ယကစးပၠးကွၢ်ဘၣ်ဃးလၢဘုယီၢ်ဆၢၣ်, ကဘၣ်လဲၤဘူးန့ၢ်တၢ်လၢဆၢၣ်န့ၣ် နဘၣ်မၤလၢကမၤ, နကွၢ်ပိာ်မုၣ်ကဲး, ပှၤဂ့ၢ်ဒၣ်ဝဲဒၣ်လၢ အဝဲစဲးန့ၣ် တလီၢ်ကီၢ်ဂ့ၢ်ဘၣ်. ယီၢ်အီၣ်ကန့ၣ်ဒီး ပာ်ဆါလီၤလၢကျဲကပၤ ယကမၤပၠးဒူဖိသဝီဖိဒီး ကကဲထီၣ်ဝဲဒၣ်ကျဲတဘိလၢတၢ်ဟဲနုာ်မး. ယကစၢ်နာ်က့ ယတဲယၤအနးတချုးကဲလီၤ, တဘၣ်ဂီၢ်က့ဘၣ်. Okay ဒီပုၢ်ဝဲၢ်မ့ၢ်ထံၣ်ယ video တခါအံၤဒီး က့ၤစးပၠးဝဲဘၣ်ဃးလၢ အအံၤကီၢ်ကၠီၣ်တဲၣ် လဲၤဆါန့ၢ်တရူးဘုဘၣ်မနုၤလဲၣ်, တရူးကီၢ်န့ၣ် ပှၤကမျၢၢ်အါ အဝဲသ့ၣ်ထံဖိကီၢ်ဖိအါ ဒီးထံၣ်ဝဲဒၣ်ယိၤအဘုသးန့ၣ် မ့ၢ်ဘုသးလၢအဝံၣ်ဒီးအနၢမူ အိၣ်ဒီးအထုးအကၠီ ပကတဲမးနီၤ အိၣ်ဆူၣ်ချ့ ဃူဃူဆူတၢ်မၤနၢၤဖီတၢၣ် ပှဲၤဒီးတၢ်ယူးယီၣ်ပာ်ကဲ